ခရံာ်ဖိဟံၣ်ဖိဃီဖိတၢ်လၢအကမၤဟးဂီၤပဟံၣ်ပဃီန့ၣ် တၢ်ဂ့ၢ်တၢတခါန့ၣ်မ့ၢ်ဝဲဒၣ်သံး, ဒီးခဲကဲတနွံအံၤန့ၣ် မ့ၢ်ဝဲဒၣ်တၢ်တၤကျိၣ်တၤစ့, ဒီးအကတၢၢ်တနွံန့ၣ်မ့ၢ်ဝဲဒၣ် တၢ်အဲၣ်ဘၢ တၢ်သးတတီလိာ်သးသ့ၣ်တဖၣ်န့ၣ်လီၤ. တၢ်ဂ့ၢ်သ့ၣ်တဖၣ်အံၤန့ၣ် အဝဲအံၤမ့ၢ်အိၣ်ထီၣ်လၢဟံၣ်ပူၤန့ၣ် တဘျီဘျီန့ၣ် ပထံၣ်ဘၣ်တၢ်လီၤမုၢ်လီၤဖးအိၣ်ထီၣ်, ဒီးတဘျီဘျီန့ၣ် တၢ်လီၤမုၢ်လီၤဖးမ့ၢ်တအိၣ်ဒၣ်က့ၤန့ၣ် ဟံၣ်ဝဲန့ၣ်န့ၣ် အတမ့ၢ်ဟံၣ်လၢအမုာ်ဘၣ်, မ့ၢ်ဟံၣ်တဖျၢၣ်လၢ ပဘၣ်သးအုးဒီး ပဘၣ်လဲၤခီဖျိအီၤလၢတၢ်သးဘၣ်တံာ်တာ်အပူၤဘၣ်နီၤ. အဃိန့ၣ်ဒီး တဂီၤအံၤန့ၣ် ပကမၤသ့ၣ်နီၣ်လိာ်သကိးက့ၤပသး လၢဟံၣ်ဖိဃီဖိအပူၤနီၤ, တၢ်မၤလၢအမ့ၢ် တၢ်အီသံးအီဂာ် တၢ်အီမူၤအီဘီဝဲအံၤမ့ၢ်အိၣ်န့ၣ်နီၤ, အဝဲတမ့ၢ်တၢ်လၢအဒုးသးခုပဟံၣ်ဖိဃီဖိဘၣ်နီၤ. အဝဲန့ၣ်တမ့ၢ်လၢ ပမံမါထိလၢပၢ်, ပမံမါထိလၢပိာ်ခွါဘၣ်, ပိာ်မုၣ်နာ်က့န့ၣ် မ့ၢ်ဒၣ်တၢ်တမံၤဃီန့ၣ်လီၤ. အဃိသတးန့ၣ်ဒီး လံာ်စီဆှံအံၤန့ၣ် ယဃုထၢဝဲဒၣ်လၢလံာ်တၢ်ကတိၤဒိအဆၢဒိၣ် 20 အဆၢဖိ 1 တဲဝဲဒၣ် စပံးထံန့ၣ် မ့ၢ်တၢ်မၤတရီတပါတၢ်, ဒီးသံးဧိၤဂာ်ဧိၤန့ၣ် မ့ၢ်တၢ်မၤတၢထီၣ်တၢလီၤတၢ်လီၤ. ဒီးကယဲၢ်ပှၤလၢအလဲၤကနူၤကပၤလၢအဃိန့ၣ် ကူၣ်တၢ်တသ့ဘၣ်. ဒီးလၢ ခ့ခါကျိာ်အံၤန့ၣ် ပာ်ဖျါဝဲဒၣ်လၢ တၢ်အီမူၤသံးဒုးကဲထီၣ်နၤလၢ ပှၤတၢထီၣ်တၢလီၤဒီးပှၤဟးဂီၤဖိလီၤ. တၢ်အီမူၤအီဘီန့ၣ် မ့ၢ်တၢ်မၢၣ်လီၤ. အဝဲန့ၣ်န့ၣ်လၢ ခ့ခါကျိာ် ဘၣ်ဆၣ် ဖဲလၢပဖးအီၤခံခါလၢာ်န့ၣ် မ့ၢ်တၢ်တခါလၢပနၢ်ပၢၢ်အီၤသ့ညီညီ ဒီးမ့ၢ်စ့ၢ်ကီးတၢ်တခါလၢ ဖဲလၢပှၤဖးထီၣ်တဘျီတဘျီဂ့ၤတဘျီဂ့ၤဒီး ပသ့ၣ်ညါအခီပညီလီၤဘၣ်နီၤ. အဃိသတးန့ၣ်ဒီး ယအဲၣ်ဒိးတဲလၢတၢ်ကတိၤလၢညါန့ၣ် တၢ်လၢသံးန့ၣ် တမ့ၢ်တၢ်လၢအဘဲဘၣ် ဒ်သိးလၢ ဘံယၤန့ၣ် အဝဲနမ့ၢ်သးကအီလီၤန့ၣ် နယူၢ်လီၤမးတန့ၢ်ဘၣ်. န့ၣ် အခၣ်ခၣ်တခါန့ၣ် ခၣ်မနဲညါနီၤ. အဃိဒီး အခဲအံၤန့ၣ် ပထံၣ်ဘၣ်လၢစိၤဆၢကတီၢ်ခဲအံၤနာ်က့န့ၣ် သံးန့ၣ်အိၣ်ဝဲဒၣ်အကလုာ်ကလုာ် လၢအနၢမူနာ်က့အိၣ်, ဒီးလၢအလွဲၢ်အကလုာ်ကလုာ်နာ်က့အိၣ်, ဒီးပထံၣ်ဘၣ်လၢတၢ်အံၤအဖီခိၣ်န့ၣ် ပှၤမုၣ်ခွါဘၣ်နီၤ, ပိာ်မုၣ်ဂ့ၤ ပိာ်ခွါဂ့ၤ, ဖိသၣ်သူၣ်ဘီၣ်သးစၢ်ဒၣ်လဲာ်န့ၣ် မ့ၢ်ပှၤသ့ၣ်တဖၣ်လၢ အမုၢ်လၢ်သးခုလၢတၢ်အီသံးအီဂာ်အံၤအပူၤန့ၣ် အဝဲအံၤန့ၣ်ပထံၣ်ဘၣ်ဘၣ်နီၤ. အဃိသတးန့ၣ်ဒီး မ့ၢ်တၢ်တခါလၢပဘၣ်ဆိကမိၣ်ထီၣ်က့ၤ တၢ်လၢ ပမ့ၢ်သ့ၣ်ညါလၢတၢ်ဝဲအံၤတဂ့ၤလီၤန့ၣ် တဘျီဘျီယဆိကမိၣ်ဘၣ်နီၤ, တၢ်ဝဲအံၤတဂ့ၤဘၣ်န့ၣ် ပသ့ၣ်ညါ ဘၣ်ဆၣ်ဘၣ်မနုၤဃိလၢ အဝဲသ့ၣ် အဲၣ်ဝဲဒီး ဘၣ်မနုၤဃိလၢပအီဘဲလဲၣ်နီၤ. ဒီးယတဲဒ်သိးအံၤန့ၣ် တမ့ၢ်လၢ ယတလဲၤခီဖျိပူတမ့ၢ်ဘၣ်. ယနီၢ်ကစၢ်ဒၣ်ယဲနာ်က့န့ၣ် ဘၣ်ဃးလၢ သံးအခၣ်လၢပှၤဖီအီၣ်နာ်က့န့ၣ် ယအီပူၤ, ဒီးဘံယၤနာ်က့န့ၣ် ယအီပူၤ, ဒီး ဘၣ်ဃးလၢ wine နာ်က့န့ၣ် ယအီပူၤ, spine သ့ၣ်နာ်က့န့ၣ် ယအီပူၤ. စီၤယအဲၣ်ဒိးတဲလၢတမ့ၢ်လၢပအီလၢ ဒ်အံၤဒ်နုၤဘၣ်, အိၣ်လီၤလၢပအီကွၢ်, မ့ၢ်ဘၣ်မနုၤဃိလၢပှၤဘၣ်အဲၣ်သံးလဲၣ်န့ၣ် ပအီကွၢ်ဘၣ်နီၤ. ဒီးဖဲန့ၣ် ဖဲလၢယဖးလံာ်စီဆှံဒီးဖဲလၢယတဲအဆၢကတီၢ်န့ၣ် ယတဲ ယသရၣ်န့ၣ် ယတဲအီၤ ယသးပ့ၤနီၣ်သံးအယၤဒၣ် ဘၣ်လဲၤအီကွၢ်သံးတစဲးဧါနီၤ. ယတဲအီၤ ပကလဲၤအီကွၢ်သံးဧါ, တဲအတၢ်တခါဒုး ပမ့ၢ်တမၤကွၢ်န့ၣ် ဂ့ၤဒၣ်တၢ်လီၤ. အိၣ်လီၤပစးလိာ်ကွဲလိာ်ပသးဘၣ်နီၤ, ပထံၣ်လၢတၢ်ဝဲအံၤတဂ့ၤဘၣ်. ဘၣ်ဆၣ်န့ၣ် ဘၣ်မနုၤဃိလၢ ပှၤအါဂၤန့ၣ် လီၤထွံလၢတၢ်ဝဲအံၤအပူၤလဲၣ်န့ၣ် ယဆိကမိၣ်စ့ၢ်ကီးတဘၣ်ဘၣ်. ယဆိကမိၣ်စ့ၢ်ကီးတဘၣ်ဘၣ် မ့ၢ်လၢသးအတၢ်တူၢ်ဘၣ်တမံၤမံၤအဃိဧါ, ဒီးယဆိကမိၣ်လၢမ့မ့ၢ်လၢကျဲဒ်န့ၣ်အဃိန့ၣ် ကျဲအိၣ်အါမးလၢပကမၤမုာ်ပသးသ့ဘၣ်နီၤ, တမ့ၢ်ထဲလၢသံးတခါအဃိသတးဒီး ပကလီၤထွံလီၤယွၤ, ဒီးခီဖျိလၢပအီသံးအဃိသတးဒီး ကမၤဟါမၢ်ကွံာ်ပတၢ်တူၢ်ဘၣ် ပသးအတၢ်လဲၤခီဖျိ အဝဲန့ၣ်က့န့ၣ် တမ့ၢ်တၢ်လၢအဟ့ၣ်ပှၤတၢ်သးမံဘၣ်, မ့ၢ်ဒၣ်တၢ်တစိၢ်တလီၢ်ဖိလၢပသးပ့ၤနီၣ်အီၤ, ဒီးတုၤမ့ၢ်လၢပှၤအီသံးတဂၤန့ၣ် အဝဲအကံၢ်အဂီၤအိၣ်အကလုာ်ကလုာ်လီၤ. ပှၤတနီၤနီၤန့ၣ် အီသံးမးန့ၣ် ကတိၤတၢ်ဆူၣ်, ပှၤတနီၤနီၤန့ၣ် မ့ၢ်အီသံးမးန့ၣ် အဂံၢ်ဆူၣ်ထီၣ်, ပှၤတနီၤနီၤန့ၣ် လၢပှၤအီသံးတဂၤတဂၤအဖီခိၣ်ဒ်န့ၣ် တဒ်သိးဘၣ်ဘၣ်နီၤ. နာ်သက့နီၤ ယအဲၣ်ဒိးတဲလၢတုၤမ့ၢ်လၢပှၤဝဲန့ၣ်အီတၢ်လံန့ၣ်န့ၣ် တၢ်လၢအပိာ်ထွဲထီၣ်အခံန့ၣ် တၢ်အဂ့ၤတအိၣ်ဘၣ်. ဟဲပိာ်ထွဲထီၣ်အခံန့ၣ် မ့ၢ်ဒၣ်ထဲကျဲအၢကျဲသီ ဒီးတၢ်လၢအတဘၣ်လိာ်ဘၣ်စးသ့ၣ်တဖၣ် ဟဲပိာ်ထွဲထီၣ်အခံသ့စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်လၢ လံာ် 1 မိၤၡ့ အဆၢဒိၣ် 6 အဆၢဖိ 9, ပှၤတဂၤလၢ ထီဘိန့ၣ် ပပာ်ပနီၣ်အီၤ မ့ၢ်ပှၤတဂၤလၢအတီ, မ့ၢ်ပှၤလၢအလၢပှဲၤ, ဒီးလၢပှၤတစိာ်ဒၣ်အီၤအကျါဒၣ်လဲာ်န့ၣ် မ့ၢ်ပှၤလၢအလဲၤတၢ်ဒီးကစၢ်ယွၤ, ထီဘိန့ၣ်ပဖးအဂ့ၢ်, နာ်သက့ဒီး ပမ့ၢ်ကွၢ်က့ၤလၢအဝဲအတၢ်မ့ၢ်တၢ်လၢ နောက်ဆုံးပိုင်းဖိပေါ့နော်, နောက်ဆုံးပိုင်းဖိန့ၣ် အဝဲ ပကတဲလဲၣ် ခီဖျိလၢ အမၤဝဲဒၣ်စပံး, ဒီးဖဲန့ၣ်န့ၣ် အဝဲအီဝဲဒၣ်စပံး, ဒီးပထံၣ်ဘၣ်ဝဲဒၣ်လၢအဝဲအိၣ်ဘ့ၣ်ဆ့, ဖဲန့ၣ်ဒီးအဖိတဖၣ်ထံၣ်အီၤ, ဒီးဖဲန့ၣ်ဒုးတၢ်ခူသူၣ်ဒုးအိၣ်ဝဲဒၣ်အါမး လၢတၢ်ဝဲန့ၣ် လၢတၢ်ဂ့ၢ်ဝဲန့ၣ်အဖီခိၣ်ပေါ့နော်, ဘၣ်ဆၣ်ဖဲအံၤန့ၣ် ပထံၣ်ဘၣ်ဝဲဒၣ်လၢစီၤနိအၤအနီၢ်ကစၢ်ဒၣ်ဝဲန့ၣ် အတၢ်မ့ၢ်တၢ်န့ၣ် မ့ၢ်ပှၤတဂၤလၢအလီၤယူးယီၣ်ပာ်ကဲဒိၣ်မး, ဘၣ်ဆၣ်ပမ့ၢ်ကွၢ်အတၢ်မ့ၢ်တၢ်လၢခံဖိန့ၣ် မၤသးဒ်သိးလၢအဖၠါရှူပေါ့နော်, အဖၠါရှူခီဖျိလၢအဝဲ လံာ်စီဆှံပာ်ဖျါဝဲဒၣ်လၢ စီၤနိအၤကဲထီၣ်ပှၤမၤဟီၣ်ခိၣ်, ဒီးသူၣ်စပံးအလီၢ်, ဒီးအီစပံးထံ, ဒီးအီမူၤဝဲ, ဒီးအိၣ်ဘ့ၣ်ဆ့လၢဒဲပူၤလီၤ. စီၤဖဲန့ၣ်န့ၣ် ပထံၣ်ဘၣ်လၢ တုၤမ့ၢ်လၢတၢ်တမံၤအံၤနုာ်လီၤအဆၢကတီၢ်န့ၣ် နနီၢ်ကစၢ်ဒၣ်လဲာ် နကၢၤက့ၤနသးတန့ၢ်ဘၣ်, နဂၢၤက့ၤနသးတန့ၢ်ဘၣ်, နတၢ်မ့ၢ်တၢ်ဒ်လဲၣ်နာ်က့န့ၣ် ဟါမၢ်ကွံာ်လၢတဖျးမဲာ်အတီၢ်ပူၤ, ဒီးတၢ်လၢအပိာ်ထွဲထီၣ်အခံန့ၣ် မ့ၢ်ဒၣ်ထဲတၢ်ဟးဂူာ်ဟးဂီၤန့ၣ် ပထံၣ်ဘၣ်ပဝဲဒၣ်စ့ၢ်ကီးန့ၣ်လီၤ. ဒီးလၢဖိခွါသၢဂၤအကျါဒၣ်လဲာ်န့ၣ် ဖိတဂၤန့ၣ် လံာ်စီဆှံပာ်ဖျါဝဲဒၣ် လၢအဝဲမၤကမၣ်ဘၣ်အပၢ်အဃိန့ၣ်ဒီးဘၣ်တၢ်ဆိၣ်အၢ, ဒီးဖဲန့ၣ်ဒ်န့ၣ် တၢ်ခူသူၣ်အိၣ်ဝဲဒၣ်အါမးနာ်သက့န့ၣ်ဒီး ယအဲၣ်ဒိးတဲလၢ တၢ်ဟဲခီဖျိအသးအံၤန့ၣ် မ့ၢ်ဒၣ်လၢအဝဲအီဝဲဒၣ် အီမူၤအသးလၢသံးအဃိန့ၣ်ဒီး တၢ်ဂ့ၢ်အံၤန့ၣ် ဟဲအိၣ်ထီၣ်ဝဲဒၣ်န့ၣ် အဝဲမ့ၢ်တၢ်တခါလၢပဒုးသ့ၣ်နီၣ်လိာ်သကိးက့ၤပသးစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ် ပှၤခံဂၤတဂၤလၢအမ့ၢ်စီၤလိာ် လၢအမ့ၢ်စီၤအၤဘြၤဟၣ်အဖိဒိၣ်ခွါ, အဝဲနာ်က့န့ၣ်ဒီး မ့ၢ်ပှၤလၢ လၢပှၤတစိၤဒၣ်အီၤအကျါန့ၣ် မ့ၢ်စ့ၢ်ကီးပှၤတဂၤလၢအဘၣ်ဆိၣ်ဂ့ၤ လၢစဒိၣ်ကမိရၤ ဖဲလၢတၢ်စံၣ်ညီၣ်ဘၣ်အဆၢကတီၢ် အဝဲဒီးအပှၤဟံၣ်ဖိထူၣ်ဖျဲးဝဲဒၣ် လၢကစၢ်ယွၤအတၢ်ဆိၣ်ဂ့ၤအပူၤ, နာ်သက့န့ၣ်ဒီး ပထံၣ်ဘၣ်လၢအဝဲအနီၢ်ကစၢ်ဒၣ်ဝဲအတၢ်မ့ၢ်တၢ်ပေါ့နော်, အတၢ်မ့ၢ်တၢ်ခီဖျိလၢ အမါနာ်က့န့ၣ်ဒီး ကဲထီၣ်က့ၤအံသၣ်ထူၣ် ဒ်လံာ်စီဆှံအတၢ်ပာ်ဖျါအသိး, ဒီးလၢခံန့ၣ် အဖိမုၣ် ဒီးအဝဲအနီၢ်ကစၢ်ဒၣ်ဝဲ လံာ်စီဆှံပာ်ဖျါဝဲဒၣ် ဖျိဖျိဖျါဖျါ လၢလံာ် 1 မိၤၡ့ 19 ပမ့ၢ်ဖးကွၢ်လၢ 31 တုၤလၢအကတၢၢ်ပေါ့နော်, 31 တုၤလၢ 38 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ ဒုးအီမူၤဝဲဒၣ်အပၢ်လၢစပံးထံ ဒီးမံဃုာ်ဒီးအပၢ်. စီၤတၢ်ဝဲအံၤန့ၣ် ပထံၣ်ဘၣ်လၢ တၢ်အိၣ်သးဒ်အံၤန့ၣ် မ့ၢ်တၢ်တခါလၢ အတကြၢးတဘၣ်ဘၣ်, မ့ၢ်စ့ၢ်ကီးတၢ်တခါလၢ လၢပှၤကညီအတၢ်ထံၣ်မ့ၢ်ဂ့ၤ တၢ်ဆိကမိၣ်မ့ၢ်ဂ့ၤန့ၣ် မ့ၢ်တၢ်လၢအလီၤသးဘၣ်အၢဒိၣ်မးန့ၣ်လီၤ. နာ်သက့န့ၣ်ဒီး တၢ်ဟဲခီဖျိအသးအံၤနာ်က့န့ၣ် ခီဖျိဒၣ်လၢသံး ခီဖျိဒၣ်လၢ တၢ်အီဝဲတမံၤအံၤအဃိန့ၣ် တၢ်လၢအဟဲပိာ်ထွဲထီၣ်အခံ အဃိသတးဒီး ပမ့ၢ်ကွၢ်လၢလံာ်စီဆှံအပူၤဒၣ်လဲာ် ပခိၣ်ပနၢ်လၢဘၣ်တၢ်ပာ်ပနီၣ်အီၤ လၢပှၤသ့ၣ်တဖၣ်လၢအလဲၤတၢ်ဒီးကစၢ်ယွၤအမူအဂ့ၤကတၢၢ်လၢအဝဲသ့ၣ်အစိၤအဆၢကတီၢ်ဒၣ်ဝဲဒၣ်လဲာ်န့ၣ် တုၤလၢတၢ်အကတၢၢ်န့ၣ် ခီဖျိလၢ သံးအတၢ်မ့ၢ်တၢ်တမံၤအံၤအဃိသတးန့ၣ်ဒီး ကဲထီၣ်စဲဃဲၤတၢ်လၢ ပကတဲလဲၣ် တၢ်စံၣ်စိၤလၢအတမုာ်ဘၣ်ပေါ့နော်. အဃိန့ၣ်ဒီး ယအဲၣ်ဒိးတဲလၢပဝဲ ဟံၣ်ဖိဃီဖိသ့ၣ်တဖၣ်စ့ၢ်ကီးန့ၣ် လၢမိၢ်မ့ၢ်ဂ့ၤ လၢပၢ်မ့ၢ်ဂ့ၤ လၢဖိမ့ၢ်ဂ့ၤ ပဝဲဟံၣ်ဖိဃီဖိတနီၤလၢပမ့ၢ်တလဲၤခီဖျိဘၣ်ဒ်န့ၣ် ဘၣ်သ့ၣ်သ့ၣ် ပတသ့ၣ်ညါတၢ်အိၣ်သးဒ်သိးအံၤဘၣ်. ဘၣ်ဆၣ်ပဝဲဟံၣ်ဖိဃီဖိတနီၤလၢပမ့ၢ်လဲၤခီဖျိဘၣ်လၢ ပဖိ လၢပဝၤ လၢပနီၢ်ကစၢ်ဒၣ်ဝဲန့ၣ် အဝဲမ့ၢ်တၢ်လၢအကီဒိၣ်မး လၢ ပမ့ၢ်သူၣ်ထီၣ်ဘၣ်တ့ၢ် ခရံာ်ဖိဟံၣ်ဖိဃီဖိဒၣ်လဲာ်န့ၣ် တၢ်ဝဲအံၤမ့ၢ်နုာ်လီၤန့ၣ် အဝဲအံၤမၤဟးဂီၤတၢ်အါမးလီၤ. အအိၣ်တဘျီနာ်က့န့ၣ် ယဲန့ၣ်ယဟးကနၣ်ဝဲဒၣ်တၢ်သးဝံၣ်ဆူၣ်ပေါ့နော်, Victor Kinyo အတၢ်သးဝံၣ်လၢအမ့ၢ် ကိုယ့်အပြစ်နဲ့ကိုယ် ဆက်၍ငိုမယ် ပေါ့နော်. တၢ်သးဝံၣ်န့ၣ် တၢ်သးဝံၣ် Victor Kinyo န့ၣ် တမ့ၢ်လၢပစိၤဘၣ်ပေါ့နော်, ဘၣ်သ့ၣ်သ့ၣ်ကမ့ၢ်လၢ ဒ်သိးပဖံတဘိသ့ၣ်အစိၤဧါပေါ့နော်, ဘၣ်ဆၣ် အဝဲတၢ်သးဝံၣ်န့ၣ် ယတသ့ၣ်နၢ်ဟူဘၣ်. ဘၣ်ဆၣ်န့ၣ် တၢ်သးဝံၣ်အခိၣ်တီန့ၣ် ဟဲလၢ နှလုံးရောဂါဖြစ်စေသောသီချင်းများ ဆိုတော့ ယသးစဲဘၣ်နီၤ, ယသးစဲစီၤ ယလဲၤ touch ဘၣ်အီၤဝဲ ယလဲၤကနၣ်ဘၣ်, ယလဲၤကနၣ်ဘၣ်အီၤဝဲ အတၢ်သးဝံၣ်အခိၣ်တီလၢမ့ၢ် ကိုယ့်အပြစ်နဲ့ကိုယ် ဆဲး၍ငိုမယ် ဘၣ်န့ၣ်, ယခံစားက့ၤတခါလၢ လၢပပာ်အဲၣ်တီ လၢပကဟံးလီၤပသးန့ၣ် ဘၣ်သ့ၣ်သ့ၣ်န့ၣ် ဘၣ်သ့ၣ်သ့ၣ် ပှၤလၢပကဟံးအီၤတဂၤတအီသံးဘၣ်ဘၣ် အဒိဘၣ်. နာ်သက့နီၤ ဖဲလၢပဟံးအီၤဝံၤမး အဝဲအီသံးဘျီဃီန့ၣ် အိၣ်လီၤ ကိုယ့်အပြစ်နဲ့ကိုယ် ဆဲး၍ငိုမယ် လီၤ. ပမၤတသ့လၢၤဘၣ်. ပကဘၣ်လဲၤခီဖျိလီၤ. တၢ်တခါအံၤမုာ်ဂ့ၤဖှီၣ်ဂ့ၤန့ၣ် ပကဘၣ်လဲၤခီဖျိလီၤ. ဒီးဖဲအံၤန့ၣ် မ့ၢ်တၢ်တခါလၢယလဲၤခီဖျိတ့ၢ်အီၤကိၢ်ကိၢ်သွဲသွဲ တယံာ်ဒံးဘၣ်, ယပုၢ်သဒါ, ဒီးအဝဲသ့ၣ်ဟံၣ်ဖိဃီဖိ, ဒီးယပုၢ်သဒါန့ၣ် တမ့ၢ်လၢပှၤလၢအထီၣ်ဘးဘၣ်, တမ့ၢ်စ့ၢ်ကီးဝၤလၢအဂ့ၤဘၣ်, တမ့ၢ်စ့ၢ်ကီးပၢ်လၢအဂ့ၤဘၣ်, ခီဖျိလၢအဝဲမ့ၢ်ပှၤတဂၤလၢအလီၤထွံလီၤယာ်လၢတၢ်အီသံး, ဒီးအဝဲသ့ၣ်ဟံၣ်ဖိဃီဖိန့ၣ် တဆံးဆဲးလၢပှၤယံာ်လံ, ဒီးတယံာ်ဘၣ်လီၤ ဖဲမဟါတလါလီၤ, ယပုၢ်ဒ့မုၣ်န့ၣ် အဝဲဆဲးယၤ phone ဒီးတဲဝဲဒၣ်, အနီၢ်ဧၢ, သးပာ်အီၤနပုၢ်တကဲလၢၤဘၣ်, အ့ တၢ်ခါအံၤတၢ်ကီလံ, ဒီးယတဲဘၣ်မနုၤအဃိလဲၣ်, ဒီးတဲဝဲဒၣ်, လဲၤကိးက့ၤနပုၢ်လၢပှၤဖၠးသံးအလီၢ်ဒီး ဒီးအံၤတၢ်ကီလၢာ်လံ, မ့ၢ်ပှၤဖၠးသံးအီၤအလီၢ်အိၣ်လၢဖဲလဲၣ်, ဒီးအဝဲန့ၣ် ဒ်အသးအတၢ်တူၢ်ဘၣ်အသိးဘၣ်နီၤ, ယဲအီၤန့ၣ် ယအိၣ်ဘၣ် ယအိၣ်ဒ် ရင်ဖွင့်ဖော်တဂၤဘၣ်လၢအဝဲအဂီၢ်, ဒီးဖဲန့ၣ်န့ၣ် အဝဲ ရင်ဖွင့် ယၤလၢယပုၢ်အဂ့ၢ်တခါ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 ဒီး အတဲတၢ်န့ၣ်တကမၣ်နီတခါဘၣ်, အိၣ်ထဲလီၤအဘၣ်လီၤ, အိၣ်ထဲလီၤအဘၣ်လီၤဆိဒီး ယဲနာ်က့ ယကတဲအီၤဒ်အံၤဒ်န့ၣ်ဒီး ယတဲတသ့ဘၣ်, ယဘၣ်မၤလီၤမ့ၢ်မ့ၢ်မ့ၢ်ခဲလၢာ်လီၤ. တၢ်နထံၣ်မှံနပုၢ်အီၤဒၣ်မးတမ့ၢ်န့ၣ်နီၤ, တမ့ၢ်ဆိဒီး လၢအဝဲန့ၣ် ထီဘိန့ၣ် ယပာ်သးလၢယပုၢ်ဒ့မုၣ်အဖီခိၣ်ဘၣ်နီၤ, ယတဲလၢ ပှၤမၤလၤကပီၤန့ၣ် ပှၤအီသံးအမါသ့ၣ်တဖၣ်အမုၢ်နံၤတအိၣ်ဝဲနီၤ, တၢ်မိၣ်မၤလၤကပီၤယသးအီၤနီၤ, အဝၤန့ၣ်အဲၣ်ဝဲကဟုကယာ်ဝဲ, ဘၣ်ဆၣ်တုၤလၢအခဲအံၤအီၤန့ၣ် တဲဒၣ်သးပာ်အီၤတကဲလၢၤဘၣ်နီၤ, လဲၤကိးက့ၤအီၤ ဒီးယတဲ အန့ၣ်ဆိ ယကသံကွၢ်အီၤနၤတၢ်တစဲးလီၤ, နလဲၤဆှၢအီၤလၢတၢ်လီၢ်ဖဲလဲၣ်, ဒီးတၢ်လီၢ်ဝဲန့ၣ် နတဲယၤသ့ဧါ, ဒီးတဲဝဲဒၣ် သးတဲနၤတဘၣ်ဘၣ်, သးသ့ၣ်ညါလီၤလၢသးလဲၤဆှၢဃာ်အီၤလၢပှၤဖၠးသံးအလီၢ်, ဟ့ တၢ်ကီလံ, ဒီးယမ့ၢ်ဘၣ်လဲၤကိးလၢဖဲလဲၣ်ဆိကမိၣ်တဘၣ်, ဘျီန့ၣ် ဘါထုကဖၣ်လီၤ, အဝဲဆဲးယၤ phone ဝံၤဒီး တၢ်တဲတၢ်လၢတၢ်သူၣ်တမုာ်သးတမုာ်ဘၣ်နီၤ, ဒီးယဲနာ်က့ဒီး ယဂံၢ်စၢ်ဘါစၢ် ယကဘၣ်က့ၤဟ့ၣ်ဂံၢ်ဟ့ၣ်ဘါအီၤဒ်လဲၣ်နာ်က့ ယတဲတဘၣ်ဘၣ်, ဒီးဖဲန့ၣ်န့ၣ် အဝဲပာ်လီၤက့ၤ phone ဒီး ယဘါထုကဖၣ် ယစးထီၣ်ဘါထုကဖၣ်, တၢ်ခါပှၤဖၠးသံးအလီၢ်န့ၣ် မ့ၢ်အိၣ်လၢဖဲလဲၣ်, ဘျီန့ၣ် ယဟးစုံစမ်း လၢမှော်ဘီအီၤန့ၣ် ဖဲန့ၣ်န့ၣ် ဘၣ်ဃးလၢ မူးယစ်ဆေးဝါး လၢ ပကတဲလဲၣ် ပှၤမၤဝဲဒၣ် ပှၤဖၠးသံးအလီၢ်အိၣ်ဘၣ်နီၤ, ပှၤသးဝံၣ်တၢ် စီၤဝ့လွံၢ် ဆိ အဝဲလၢညါလဲၤဖၠးသံး လဲၤဖၠးဝဲဒၣ် တၢ်မူၤတၢ်ဘှီးဖဲန့ၣ်ဘၣ်, ဒီးယထးကွၢ်ဖဲန့ၣ်နာ်က့ အဝဲတလဲၤဘၣ်, အဝဲအမံၤတပာ်ဘၣ်, ဆီမ့ၢ်အိၣ်လၢတၢ်လီၢ်ဖဲလဲၣ် ဒီးလၢခံဒီးယဘါထုကဖၣ်ဒီး သရၣ်မုၣ်အိၣ်တဂၤ အဝဲဆဲးယၤ phone တဲဝဲဒၣ် သးသ့ၣ်ညါနီၤ, သးသ့ၣ်ညါပှၤတဂၤအံၤ အဝဲကိးပၠးဝဲဒၣ် ယပုၢ်ဘျီန့ၣ် ယတဲမ့ၢ် အဝဲန့ၣ်မ့ၢ်ယပုၢ်လီၤ. ဒီးဖဲန့ၣ်န့ၣ်တဲဒၣ် အဝဲပလဲၤဆှၢအီၤအခါန့ၣ်ဒီး အသးကသံလီၤဒီးနီၤ, အတသ့ၣ်ညါတၢ်နီတမံၤလၢၤဘၣ်ဒီး, ဒီးဖဲန့ၣ်န့ၣ် တၢ်အံၤတၢ်ကီလံနီၤ, မၤတဘၣ်ဘၣ်, ပကဘၣ်ဃုလီၤ. ဖဲန့ၣ်န့ၣ် ပမိၢ်လၢပဘါထုကဖၣ်အကရူၢ်ကရၢဖိ ပတဲလီၤပသး ပကဘါထုကဖၣ်နီၤ, ပကဘၣ်မၤဒ်လဲၣ်န့ၣ် ကစၢ်ယွၤကအိးထီၣ်န့ၢ်ပှၤတၢ်ဆိၣ်ဂ့ၤအကျဲဘၣ်နီၤ. ဒီးဖဲန့ၣ်န့ၣ်ဒီး ပမ့ၢ်တဲလၢအဖုၣ်န့ၣ် ပူၤကွံာ်မဟါတနွံန့ၣ် ယလဲၤလီၤ, ယလဲၤလီၤလၢအဝဲအိၣ်, အ့ အအိၣ်တၢ်လီၢ်ခါနဘၣ်လဲၤဖးယံာ်ညါ, ယတသးပ့ၤနီၣ် ယပုၢ်သ့ၣ် ယသရၣ်သမါသ့ၣ်တဖၣ်လၢအဆီၣ်ထွဲပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးပပုၢ်ပဝဲၢ်ပခိၣ်ပနၢ်တနီၤလၢအအိၣ်လၢဝ့ၢ်တကူၣ် လၢအဆှၢထီၣ်ဆှၢလီၤပှၤကိးဂၤဒဲးမ့ၢ်ဂ့ၤ, ပတသးပ့ၤနီၣ်သုဘျုးဘၣ်ဘၣ်နီၤ. ထီဘိန့ၣ် ပဆၢဂ့ၤဆၢဝါသုလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးဖဲန့ၣ်န့ၣ် ပဘၣ်လဲၤတၢ်လီၢ်န့ၣ် ကီကီခဲခဲလီၤ. ဒီးပလဲၤတုၤလီၤ. ပလဲၤတုၤတဘျီဃီန့ၣ် ယထံၣ်လိာ်သးဒီးသရၣ်မုၣ်လၢအဝဲမၤတၢ်ဖဲန့ၣ်, တဲဝဲဒၣ်တၢ်မၤတၢ်ဖဲအံၤ အိၣ်လံအနံၣ် 10 ဘျဲၣ်လံ. သရၣ်မုၣ်န့ၣ် အနီၢ်ဆံးဆံးဖိလီၤ, အဆံးန့ၢ်ယၤ အဖုန့ၢ်ယၤဒံး, ဒီးအဝဲဖဲန့ၣ်န့ၣ် ကွၢ်ထွဲဝဲဒၣ်ပှၤအိၣ်ဝဲဒၣ် 18 ဂၤ, ဒီး 18 ဂၤအကျါန့ၣ် ယပုၢ်ပာ်ဖဲန့ၣ်, ဒီးဖဲန့ၣ်န့ၣ် ယကွၢ်န့ၣ် ပှၤသးပှၢ်အိၣ် ပှၤဖိသၣ်အိၣ်နီၤ, ပှၤဖိသၣ်စၢ် ပှၤသးစၢ်ဘၣ် teenage အရွယ်ဖိဒၣ်လဲာ်အိၣ်, ဝံၤဒီးအဝဲသ့ၣ် activity လၢဘၣ်မၤဝဲတနံၤတနံၤန့ၣ် ဂီၤခီဂဲၤဆၢထၢၣ်, ဘၣ်ဘါတၢ်လၢဂီၤထီၣ်သၢတၢ်ဘါ, ဘၣ်ဖးလံာ်စီဆှံလၢ morning walk န့ၣ် အဝဲသ့ၣ်ဘၣ်ဖးလံာ်စီဆှံ အတဘၣ်မၤတၢ်ဘၣ်, ဘၣ်ဖးလံာ်စီဆှံ, ဝံၤဒီးဘၣ်မၤဝဲဒၣ် ကိုယ်လက်လေ့ကျင့်ခန်း ပှၤမၤန့ၢ်အီၤ တၢ်သူၣ်ဝံၣ်သးဆၢ, ဝံၤဒီး ဂီၤခီန့ၣ်အီၣ်တၢ်အီၣ်, မ့ၢ်ဝံၤန့ၣ်ဂဲၤဆၢထၢၣ်, ဘၣ်ဟံးတၢ်ဆၢကတီၢ်လၢကိးဘၣ်အချိန်လၢတဂၤဘၣ်တဂၤတၢ်ဖးလံာ်စီဆှံ 1 နၣ်ရံၣ် ဒီးတၢ်ထုကဖၣ် ဝံၤဒီးဘၣ်လဲၤဝဲဒၣ်လၢ Zoom လၢ Bible study လၢခိၣ်နၢ်သ့ၣ်တဖၣ်ကတဲာ်ကတီၤန့ၢ်အဝဲသ့ၣ် ဝံၤဒီး မုၢ်ဆါခီန့ၣ် မ့ၢ်အဲၣ်ဒိးလူၤထံလူၤနိအီၣ်အီ အဒုန့ၣ်တဟးထီၣ်ဘၣ်တၢ်ချၢဘၣ်. တနံၤန့ၣ်အီၣ်ဘၣ်တၢ်သၢဘျီ ဒီးဘၣ်ဘူၣ်တၢ်ဘါတၢ်လၢအဆၢကတီၢ်ဆၢကတီၢ် ဒီးယလဲၤဘီန့ၣ် ယထံၣ်အီၤဘီန့ၣ် ယဲယသးခု, ယဲန့ၣ်ယသးခုလၢအဝဲ ပှၤလဲၤပာ်အီၤဖဲန့ၣ်န့ၣ် ဝဲပသ့ၣ်ညါလီၤ 1 လါလီၤ. အနီၢ်နီၢ်အဝဲလဲၤအိၣ်ဝဲ 6 လါလံ. ဒီးယတဲအ့ တၢ်ဝဲတၢ်ဆိၣ်ဂ့ၤလီၤ. မ့တမ့ၢ်လၢကစၢ်ယွၤ ကိးနၤဒီးဆှၢနၤဖဲအံၤဒီး တမ့ၢ်လၢနကတုၤကီးဘၣ်. နာ်က့ဒီးယလဲၤတုၤဒီးအဝဲထံၣ်ယၤဒီး တၢ်မိၣ်ဟးထီၣ်အသးလၢတၢ်ချၢန့ၣ်နီၤ, တၢ်တဟးထီၣ်ဘၣ်အီၤအိၣ်လံ 5 လါ 6 လါလံဘီ. ယလဲၤဘျီဃီန့ၣ် သရၣ်မုၣ်တဲ နလဲၤထံၣ်လၢမဲာ်သကိးမဲာ်ဒ်တသ့ဘၣ်နီၤ, သးဘၣ်ယိၣ်လၢ ကမၤဘၣ်နၤတမံၤမံၤဘၣ်နီၤ, မ့ၢ်ဒုးမ့ၢ်စဲဃဲ ခီဖျိလၢအဝဲသ့ၣ် အီတၢ်ယံာ်လံအဃိန့ၣ်ဒီး အတၢ်ဆိကမိၣ်ဆိကမး ပတဲလၢစ့ၣ်ယဲၢ်မံၤန့ၣ် ဟးဂီၤလံဘၣ်နီၤ, ဟးဂီၤလံ တၢ်သ့ၣ်ညါတၢ်ဂ့ၤတၢ်အၢနာ်က့ နီၤဖးဝဲတသ့ဘၣ် ဒ်အဝဲသ့ၣ်အသးအသိးန့ၣ် ကမၤဘၣ်ပှၤအဃိသတးန့ၣ်ဒီး ပဘၣ်ထံၣ်အီၤဒ်သိးလၢပှၤထံၣ်လီၤပှၤသးလီလၢ ထောင် ပူၤဘၣ်နီၤ, အဝဲသ့ၣ် အဝဲအိၣ်လၢဟံၣ်ပူၤ ယဲယအိၣ်လၢတၢ်ချၢဒီးပကတိၤတၢ် ဖဲန့ၣ်အဆၢကတီၢ်န့ၣ် အဝဲထံၣ်ယၤတဘျီဃီန့ၣ် ဒူယလိၤလီၤ. ပသရၣ်မုၣ်အဲၣ်ဒုးအဝဲပိာ်ယခံ ဒီးပဝဲၢ်သရၣ်မုၣ်ညါတၢ်နာ်က့ အဝဲပိာ်ယခံ အဝဲသ့ၣ်ပျံၤတၢ် ယဲနာ်က့ယပျံၤတၢ် ယပျံၤတၢ်စ့ၢ် ယတထံၣ်ဘၣ် ယတထံၣ်ဘၣ်ယပုၢ်န့ၣ် ဖးယံာ်လံဘၣ်နီၤ. ဒီးဖဲန့ၣ်ယထံၣ်အီၤဘျီ အဝဲဒူယလိၤတဲဝဲဒၣ် ဒုးဟးထီၣ်ယၤဖဲအံၤ ယအိၣ်ဖဲအံၤတကဲလၢၤဘၣ်. အ့ ကစၢ်ဧၢ မၤလီၤ ဘၣ်မၤဒ်လဲၣ် တၢ်တခါအံၤ ဘီလၢအသကိးလၢဟဲကွၢ်လီၤနၤတဂၤတဂၤနာ်က့ အတၢ်အ style ဖိအလီၤဂာ်နီၤ, ပှၤအီသံးဒၣ်န့ၣ် နကွၢ်အ style လီၤဂာ်မၤသး တယူၢ်တပျၢ်ဖိဧါ မ့ၢ်တမျိုးတပါန့ၣ်နီၤ. ဘီဟဲကွၢ်လီၤတၢ်လၢတြဲၤတဂၤတဂၤတဂၤ ဘီနကွၢ်လၢနသးန့ၣ် နသးတမုာ်ဘၣ်နီၤ, နသးကညီၤန့ၣ်နီၤ, သးကညီၤစ့ၢ် တၢ်အဝဲသ့ၣ်န့ၣ် ပှၤကညီလီၤန့ၣ် တၢ်မိၣ်ဟးထီၣ်အသးတၢ်ချၢလီၤန့ၣ်နီၤ. ဒီးယတဲသရၣ်မုၣ်လၢ နကွၢ်ပသ့ပှၤ 18 ဂၤ မ့ၢ်နကွၢ်ဒ်လဲၣ် တဲဒၣ် သးကွၢ်လီၤလၢကစၢ်ယွၤအဂံၢ်အဘါလီၤန့ၣ်နီၤ, တၢ်ပှၤ 18 ဂၤန့ၣ် ပှၤအီသံးခဲလၢာ်လီၤန့ၣ်, စီၤ ယဆိကမိၣ်, ယဆိကမိၣ်လၢယၤအီၤ ယဆိကမိၣ်လၢယသး, ပှၤအီသံးဒီးမ့ၢ်တကူၣ်ထီၣ်ဖးလီၤလၢသရၣ်မုၣ်ဂၤ မ့ၢ်ဟဲသိၣ်လိအ Bible study ပကမၤသံအီၤဒ်န့ၣ် စ့ၢ်မ့ၢ်တအိၣ်ဝဲ, နာ်သက့နီၤ သရၣ်မုၣ်န့ၣ် ဒူဒိၣ်မး, ဒီးအဝဲမ့ၢ်ကတိၤလီၤတၢ်တဘျီဃီန့ၣ် အပှၤဒီးပြံးလီၤ ဒိကနၣ်ခဲလၢာ်လီၤ. ဒီးယထံၣ်လၢအဝဲန့ၣ်စ့ၢ်ကီး မ့ၢ်တၢ်စိတၢ်ကမီၤတခါလၢကစၢ်ယွၤအတၢ်ဆိၣ်ဂ့ၤဘၣ်နီၤ. ဖဲန့ၣ်န့ၣ် ယပုၢ်န့ၣ် ယတဲအီၤဖိသဒါလိာ်, ပအဲၣ်ဒိးက့ၤကိးမီၢ်နၤ နာ်သက့န့ၣ် ပမၤတသ့ဘၣ်. အဘီအဝဲမၤဒူလီၤအသးလီၤ, မၤဒူလီၤအသး ဘီကွၢ်နၤအမဲာ်န့ၣ် ဟ့ၣ်ကျိၤ, နဲလံအီၤန့ၣ် နပျံၤအီၤနာ်က့ဒီး နမၤတသ့ဘၣ်ဘီ, သရၣ်မုၣ်န့ၣ်နုာ်လီၤတဘျီဃီလီၤ. တဲအီၤ နမၤဒ်န့ၣ်တသ့ဘၣ်နီၤ, လၢခံန့ၣ် ပှၤကဟဲကိးက့ၤနၤ နာ်သက့န့ၣ် နနာ်ဘၣ်လိၤမး. အသရၣ်မုၣ်နုာ်လီၤတဘျီဃီ အတၢ်ခါလီၤကစၢ်လိၤ, လီၤကစၢ်ဘီ ဟီၣ်, ဟီၣ်ကဒီးဘီ ဘၣ်မၤကဒီးဒ်လဲၣ်. တၢ်လၢသံးတခါန့ၣ် မၤနၤသ့မျိုးမျိုးနီၤ, အခဲဒုးအတအီသံးဘၣ်နာ်က့န့ၣ်ဒီး မၤနၤသ့ဘီ အမဲာ်ထံလီၤဘီ ဟ့ၣ်တၢ်ခါမ့ၢ်နဘၣ်ဟီၣ်ပိာ်အခံဟါ. ဘီန့ၣ်ယတဲ ပကဟဲကိးမီၢ်နၤ နာ်သက့န့ၣ် ခီဖျိလၢ အခဲအံၤတၢ်အိၣ်သးအဆင်တပြေဘၣ်ဘီနီၤ, အဃိသတးဒီးပကိးနၤတသ့ဒံးဘၣ်. ဝံၤဒီးတခါန့ၣ် မိၢ်မိၢ်နာ်က့အိၣ်တဆူၣ်အါအါဘၣ်ဘီ, ပတမ့ၢ်လၢပကးပကိးနာ်က့ဒီး ပတဲအီၤတၢ်မ့ၢ်တၢ်တီလၢအမုာ်တစှၤန့ၣ်နီၤ. ဖဲန့ၣ်န့ၣ် အဝဲ မၤသးဒ်သိးတူၢ်လိာ်က့ၤဝဲတစဲးဘီ က့ၤထီၣ်, က့ၤထီၣ်ဘီဒီး ဒွးလၢအဝဲကတိၤတၢ်ဝံၤလံစ့ၢ်ဒီး ယဲနာ်က့ဟဲက့ၤ, ဟဲက့ၤဘီထးကိးကဒီးယၤအသီတဘျီ, ကိးကဒီးယၤအသီတဘျီဘီ ယလဲၤကဒီး, ယလဲၤကဒီးဘီတဲ သးကိးနၤန့ၣ် တမ့ၢ်တၢ်ဂ့ၤနီတမံၤဘၣ်, သးသးသံယိာ်သးဖိသးမါအ့ၣ်, ယဆိကမိၣ်လၢနအဲၣ်ဒၣ်တသ့လၢၤဘၣ်ဟီ လၢယသးပူၤမး, နီၤလၢယသးပူၤ ယဆိကမိၣ်လၢနအဲၣ်ဒၣ်တသ့လၢၤဘၣ်ဟီ, ဒီးသံကွၢ်အဖိမါဂ့ၤဘီ မဲာ်ထံလီၤ, မဲာ်ထံလီၤဘီနဲလံအီၤန့ၣ် တၢ်အံၤတၢ်ကီ တၢ်လံအီၤန့ၣ် ယပုၢ်ဒ့မုၣ်ဒုးတဲဃာ်ယၤဘၣ်နီၤ, တဲယၤလၢ ဒ်လဲၣ်အံၤဒ်လဲၣ်ဂ့ၤ, သးဝါန့ၣ်တမ့ၢ်လၢသးတအဲၣ်အီၤဘၣ်, က့ၤကိးဃာ်န့ၢ်သးတဘျီဖိ, ဒီးသးမ့ၢ်အိၣ်လၢဖဲအံၤ မ့ၢ်အဆင်ပြေဘီ သးကက့ၤကိးက့ၤသးဝါလီၤ. ဒီးယတဲအီၤမး, သုဟံၣ်န့ၣ်မ့ၢ်ဟံၣ်လၢသုသူၣ်ထီၣ်လၢကစၢ်ယွၤအပူၤဘၣ်နီၤ, အဃိသတးဒီး တဘၣ်မၤလီၤဖးအီၤတဂ့ၤ, ယပုၢ်န့ၣ် နပၢ်အီၤန့ၣ် အနၢ်တလိၤဘၣ်န့ၣ်မ့ၢ်မး, နာ်က့န့ၣ် ဝံသးစူၤပၢ်အီၤန့ၢ်ယၤနီၤ, ယတဲအီၤဒ်န့ၣ်, ယတဲအီၤဒီးတဘျီယဆိကမိၣ်မ့ၢ်ယတကိၢ် ခေါင်းဆန် ဧါဘၣ်နီၤ, ဘၣ်ဆၣ်ယဲယသးတမံၤန့ၣ် လၢခရံာ်ဖိဟံၣ်ဖိဃီဖိအလါန့ၣ် ယတအဲၣ်ဒိးလၢ ဟံၣ်ဖိဃီဖိကကဲထီၣ်တၢ်လီၤဖးဘၣ်, ယသးန့ၣ်အိၣ်ဒၣ်အဝဲန့ၣ်လီၤ. နာ်က့ယမ့ၢ်အိၣ်လၢအဝဲလီၢ် နာ်က့ယပၢ်ယပုၢ်အီၤ ယပၢ်တကဲကီးဘၣ် ဒ်န့ၣ်စ့ၢ်မ့ၢ်ဘၣ်နီၤ. စီၤဖဲန့ၣ်န့ၣ် ယကတိၤတၢ်လၢယပုၢ်ဒ့မုၣ်နာ်က့ဒီး ဘၣ်လီၤဘၣ်စး, ဘၣ်ဆၣ်နာ်က့ဒီး ပတတဲပျးယပုၢ်လၢတၢ်ဂ့ၢ်ခဲလၢာ်ဘၣ်. ဒီးဖဲန့ၣ်န့ၣ် ယပုၢ်န့ၣ် အခဲအံၤပပာ်တ့ၢ်အီၤလၢတၢ်လီၢ်ဖဲန့ၣ် မ်ဒုးပဘၣ်သံကွၢ်အကစီၣ်ထီဘိန့ၣ်နီၤ, ပဘၣ်သံကွၢ်အကစီၣ်ထီဘိဒီး ဖဲန့ၣ်န့ၣ် ပဟဲက့ၤလၢကျဲဒီး ယပလၢၢ်ဘၣ်က့ၤတၢ်တခါန့ၣ် ကစၢ်ယွၤ ဒုးသ့ၣ်ညါအါထီၣ်ယၤလၢတၢ်လဲၤခီဖျိအံၤအဖီခိၣ်ဘၣ်နီၤ. စီၤဖဲအံၤန့ၣ် တမ့ၢ်လၢယကၠီၣ်ညၣ်လီၤ လၢသုဖိသုဝၤမ့ၢ်အီသံးန့ၣ် လဲၤဆှၢလၢတၢ်လီၢ်ဒ်န့ၣ်န့ၣ် တမ့ၢ်လၢယကၠီၣ်ညၣ်ဘၣ်. အိၣ်လီၤလၢယနီၢ်ကစၢ်ဒၣ်တဂၤဒၣ်ယဲ ပဟံၣ်ဖိဃီဖိအတၢ်လဲၤခီဖျိလၢ တၢ်လၢသံအဝဲအတၢ်မ့ၢ်တၢ်မ့ၢ်နုာ်လီၤတဘျီဃီန့ၣ် ဟံၣ်ဖိဃီဖိဒၣ်လဲာ်န့ၣ် ကဲထီၣ်တၢ်ကီတၢ်ခဲဖးဒိၣ်ညါ မါလၢအအိၣ်ဘူးကတၢၢ် ဖိလၢအအိၣ်ဘူးကတၢၢ်န့ၣ် သ့ၣ်လီၤသးကညီၤလီၤ, သ့ၣ်လီၤသးကညီၤလီၤ. ဟံၣ်ခိၣ်လၢအမ့ၢ်ပၢ် ဟံၣ်ခိၣ်လၢအမ့ၢ်ဝၤ ဒီးမ့မ့ၢ်ဘၣ်ဖုးဖိဆိဒီး နဆိကမိၣ်ကွၢ် လၢမိၢ်သးပှၢ်အဂီၢ် ဖိတဂၤအံၤတုၤခဲအံၤအီတၢ်, လၢမါအဂီၢ် ယဝၤအံၤတုၤခဲအံၤအီတၢ်, လၢပၢ်အဂီၢ် လၢဖိဆံးဆံးဖိအဂီၢ် ယပၢ်တဂၤအံၤအီတၢ်, တၢ်ဝဲအံၤန့ၣ် အဝဲတမၤဒိၣ်မၤထီဟံၣ်ဖိဃီဖိဘၣ်. အဃိသတးန့ၣ်ဒီး ယအဲၣ်ဒိး ဟ့ၣ်ဂံၢ်ဟ့ၣ်ဘါက့ၤပဝဲ လၢအမ့ၢ်ခရံာ်ဖိဟံၣ်မုၣ်ဃီပၢၤ ဘၣ်သ့ၣ်သ့ၣ်န့ၣ် ပဟံၣ်ဖိဃီဖိတၢ်သ့ၣ်တဖၣ်အံၤကအိၣ်လီၤ. ဘၣ်ဆၣ်ထဲတမံၤန့ၣ် ဖဲလၢသုနၢ်ဟူဘၣ်တၢ်ဂ့ၢ်ဖိဝဲအံၤ တၢ်ကစီၣ်ဖိဝဲအံၤန့ၣ် ပဘၣ်သ့ၣ်ညါလၢတၢ်လၢတၢ်အီသံးအီဂာ်န့ၣ် တမ့ၢ်တၢ်လၢအဂ့ၤဘၣ်. မ့ၢ်တၢ်လၢအမၤတမုာ်ဟံၣ်ဖိဃီဖိအသူၣ်အသး, ဒီးဟံၣ်ဖိဃီဖိမ့ၢ်တလီၤဖးဒၣ်ကယၢၢ်န့ၣ် ဟံၣ်ဖိဟံၣ်ဝဲန့ၣ်တမုာ်ဘၣ်. နလဲၤနုာ်လီၤနာ်က့တမုာ်ဘၣ်, နကွၢ်လၢတၢ်ချၢနာ်က့တမုာ်ဘၣ်. စရီပဒိသူၣ်ဒိသးလၢ ပှၤလၢဘၣ်အိၣ်ဆိးလၢဟံၣ်ဝဲန့ၣ်အပူၤန့ၣ် လီၤသးကညီၤထဲလဲၣ်န့ၣ် ပဒိသူၣ်ဒိသးသ့စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢခံကတၢၢ်န့ၣ် ယအဲၣ်ဒိးတဲဒ်သိးအံၤလီၤ. တၢ်လၢသံးအီဂာ်အဂီၢ်န့ၣ် ပသ့ၣ်ညါလၢအတဂ့ၤလီၤ. ဘၣ်ဆၣ်ဘၣ်မနုၤဃိလၢပဘၣ်မၤလဲၣ်န့ၣ် အဝဲယဆိကမိၣ် တၢ်ဆံးဆဲန့ၣ် ကအိၣ်ဝဲဒၣ်လၢပဝဲကိးဂၤဒဲးပပူၤလီၤ. ဒီးပဝဲဒုဒီးပမၤစၢၤတသ့ဘၣ်, သ့ဒၣ်ထဲလၢ ပဘိၣ်ဘံအဝဲသ့ၣ်လၢတၢ်ထုကဖၣ်ဆူၣ်ဆူၣ်လီၤ. ဒီးထဲတမံၤအံၤန့ၣ် ကျဲမ့ၢ်အိးထီၣ်အသးလၢပဘၣ်ဆှၢအီၤလၢတၢ်လီၢ်ဒ်သိးအံၤဒီး ပဆှၢအီၤ ဒီးပကဆီၣ်ထွဲလၢ ကျဲလၢပဆီၣ်ထွဲအီၤသ့အဂ့ၤကတၢၢ်ဒုဒီး အဝဲမ့ၢ်က့ၤ တၢ်တခါလၢ ပှၤလၢအီသံးတဂၤကထူၣ်ဖျဲးက့ၤကျဲဘၣ်ဒီး အဃိသတးန့ၣ်ဒီး မ့ၢ်စ့ၢ်ကီးတၢ်တခါလၢ ပဒုးသ့ၣ်နီၣ်လိာ်သကိးက့ၤပသး လၢခရံာ်ဖိဟံၣ်ဖိဃီဖိအလါဒ်သိးအံၤန့ၣ် ပဝဲလၢပမ့ၢ်လီၤထွံလီၤယွၤဒ်လၢသံးအီဂာ်ဧိၤအသိးအကျါန့ၣ် မ်ပကသ့ၣ်နီၣ်ထီၣ်က့ၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢအသိၣ်လိပှၤ, တၢ်လၢစပံးထံန့ၣ်မ့ၢ်တၢ်မၤတရီတပါတၢ်, သံးအီဂာ်ဧိၤန့ၣ် မ့ၢ်တၢ်မၤတၢထီၣ်တၢလီၤတၢ်, ဒီးလၢခံလၢလံာ် 1 ကရံၣ်သူးအဆၢဒိၣ် 6 အဆၢဖိ 10 န့ၣ်တဲဝဲဒၣ် ပှၤအီသံးမ့ၢ်ဂ့ၤ, ပှၤဒုၣ်ဒွဲၣ်တၢ်မ့ၢ်ဂ့ၤ, ပှၤအီၣ်ကဘျံးအီၣ်ကဘျၣ်တၢ်မ့ၢ်ဂ့ၤ, တန့ၢ်ဘၣ်သါယွၤအဘီအမုၢ်ဘၣ်လီၤ. အဝဲမ့ၢ်စ့ၢ်ကီးတၢ် ယွၤအကလုၢ်ကထါတၢ်မ့ၢ်တၢ်တီလၢ အဒုးသ့ၣ်နီၣ်က့ၤပှၤ, ပမ့ၢ်ပာ်လၢပှၤအီသံးအကျါအံၤန့ၣ် မူခိၣ်ဘီမုၢ်အတၢ်န့ၢ်သါကယံၤဒီးပှၤလီၤ. မ်ပကမ့ၢ်ပှၤသ့ၣ်တဖၣ်လၢ နၢ်ဟူဒီးသ့ၣ်နီၣ်လိာ်သကိးက့ၤပသး, ဒီးထဲတမံၤအံၤန့ၣ် ပဝဲလၢအမ့ၢ်မိၢ်သ့ၣ်တဖၣ်နာ်က့န့ၣ် တဘျီဘျီန့ၣ် ပတၢ်မ့ၢ်တၢ်ပေါ့နော်, ပတၢ်ဂံၢ်စၢ်ဘါစၢ်လၢ ပမ့ၢ်တအီသံးနာ်က့န့ၣ် ပယါဒၣ်, ပယါဒၣ်လၢဟံၣ်ပူၤဃီပူၤ, ဒီးယဲယဒိလီၤတၢ်လၢသံးအတၢ်မ့ၢ်တၢ်န့ၣ် လီၤဂာ်ဒ်သိးလၢ ပတၢ်မ့ၢ်တၢ်န့ၣ် လီၤဂာ်ဒ်သိးလၢပအ့စူၣ်အ့န့ဆူၣ် ပကလၤတၢ်ဆူၣ် ပတဲတၢ်ဆူၣ်, အဝဲန့ၣ်န့ၣ် ပဝဲပမ့ၢ်လၢပဝဲမိၢ်လၢပတအီသံးသ့ၣ်တဖၣ်နာ်က့န့ၣ် သံးတခါန့ၣ် ပအီဘၣ်ကိးနံၤဒဲး လၢပတၢ်လဲၤခီဖျိလၢဟံၣ်ပူၤဃီပူၤပေါ့နော်. အဃိသတးဒီး ယဲန့ၣ်ထီဘိ ယသ့ၣ်ညါလီၤယသးဒီးယတၢ်မ့ၢ်တၢ် ယတဲထီဘိလီၤ. ယတမ့ၢ်မိၢ်လၢအဂ့ၤဘၣ်, ယတမ့ၢ်မါလၢအဂ့ၤစ့ၢ်ကီးဘၣ်, ယကလၤတၢ်ဆူၣ် ယဃါတၢ်ဆူၣ် ယတဲတၢ်ဆူၣ် နာ်က့န့ၣ်ဒီး တဘျီဘျီန့ၣ် ယတနၢ်ပၢၢ်စ့ၢ်ကီးဘၣ် လၢယတဲတၢ်ဝဲန့ၣ်အဃိန့ၣ် ပှၤအဲၣ်ယၤအိၣ်စ့ၢ်ကီးန့ၣ် အဝဲမ့ၢ်စ့ၢ်ကီးတၢ်လၢလီၤကမၢကမၣ်တခါ ယသရၣ်န့ၣ် အဝဲယမ့ၢ်တဃါဘၣ်အီၤန့ၣ် အဝဲဒီတနံၤဝဲန့ၣ် ဆိကမိၣ်ဝဲလၢယဆူၣ်ယဆါလီၤ. ဆိဒီးယဘၣ်ဃါတၢ်တဘျီတဘျီလံ. ဒ်န့ၣ်စ့ၢ်မ့ၢ် ယဖိဒၣ်နာ်က့န့ၣ် ယမ့ၢ်တဃါအီၤန့ၣ် တဲဝဲဒၣ်လၢ မိၢ်မိၢ်ခိၣ်ဆါ, တၢ်နခိၣ်မ့ၢ်ဆါဒီး နဃါတၢ်မၤတကဲန့ၣ်, ဆိဒီးတဘျီဘျီန့ၣ် တၢ်တခါအံၤန့ၣ် တမ့ၢ်တၢ်လၢအဂ့ၤဘၣ်. နာ်သက့န့ၣ်ဒီး ပကထံၣ် ပထံၣ်ဘၣ်လၢ ပတမ့ၢ်စ့ၢ်ကီးမိၢ်လၢအလၢပှဲၤဘၣ်, မါစ့ၢ်ကီးလၢအလၢအပှဲၤဘၣ်. နာ်သက့န့ၣ်ဒီး ပတၢ်အိၣ်မူတၢ်လဲၤခီဖျိအပူၤန့ၣ် ပကသ့ပလီၢ်ပသးလၢခရံာ်ဖိဟံၣ်ဖိဃီဖိအလါဒ်သိးအံၤန့ၣ် တၢ်ဂ့ၢ်တၢတခါ သံးဧိၤဂာ်ဧိၤ မ်ပဟးဆှဲးအီၤကန့ၢ်, ဒီးပဟံၣ်ဖိဃီဖိစ့ၢ်ကီး ပကသ့ထူၣ်ဖျဲးလၢတၢ်အံၤအပူၤန့ၣ် မ့ၢ်တၢ်ဟ့ၣ်ခီဟ့ၣ်နီၤတၢတမံၤန့ၣ်လီၤ. ဒီးခဲကတနွံအံၤန့ၣ် ပကဟံးန့ၢ်က့ၤသးအတၢ်ဂံၢ်တၢ်ဘါလၢဘၣ်ဃးလၢတၢ်တၤကျိၣ်တၤစ့ မ့ၢ်အိၣ်လၢဟံၣ်ပူၤဃီပူၤစ့ၢ်ကီး ကဲထီၣ်ဝဲဒၣ်တၢ်တမုာ်တလၤ ခဲကတနွံန့ၣ် ပကမၤလိစ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢပဝဲမိၢ်ပိာ်မုၣ်ပိာ်မၢၤသ့ၣ်တဖၣ် မ့ၢ်ဝံၤန့ၣ်ဒီး ပတက့ၤလီၤဘၣ်ပနီၤ, ပကဘါထုကဖၣ်လုၢ်ထီၣ်တဘျီဃီ လၢတၢ်သးဝံၣ်စံးထီၣ်ပတြၢၤကစၢ်ယွၤလၢမုၢ်အိၣ်ဘှံးနံၤအဂီၢ်စ့ၢ်ကီးန့ၣ်လီၤ. ဃ့ဘါထုကဖၣ်. တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးဘၣ်နၤဒိၣ်မးလၢတၢ်ခဲလၢာ်အဖီခိၣ်န့ၣ်လီၤ. လီၤဆီဒၣ်တၢ်ပဝဲမိၢ်ပိာ်မုၣ်ပိာ်မၢၤသ့ၣ်တဖၣ် ပအိၣ်စ့ၢ်ကီးဒီးတၢ်ခွဲးတၢ်ယာ်လၢကစၢ်ယွၤဟ့ၣ်ပှၤ, လီၤဆီဒၣ်တၢ်လၢခရံာ်ဖိဟံၣ်ဖိဃီဖိအနွံ လၢမုၢ်အိၣ်ဘှံးနံၤအဆၢကတီၢ်န့ၣ် ပကအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤလီၤဆီလၢအမ့ၢ်ဝဲဒၣ် တၢ်ဘူၣ်ထီၣ်ဘါထီၣ်ကစၢ်ယွၤ ခီဖျိတၢ်သူၣ်ဝံၣ်သးဆၢအသိးန့ၣ်ဒီး ပဝဲမိၢ်ပိာ်မုၣ်ပိာ်မၢၤသ့ၣ်တဖၣ် ပကဘၣ်တီခိၣ်ရိၣ်မဲယွၤအပှၤဂီၢ်မုၢ်သ့ၣ်တဖၣ် ဒီးအဒိၣ်အါန့ၣ် ပဒိးအးလီၤဆိပနီၢ်ခိနီၢ်သးတၢ်ဆၢကတီၢ်, ဒီးပကလုၢ်ဖိလၢကစၢ်ယွၤဟ့ၣ်ပှၤအံၤ, ဒီးပသူၣ်ပသးပတၢ်မ့ၢ်တၢ်ခဲလၢာ်လၢနစုပူၤန့ၣ်လီၤ. ပတမ့ၢ်ပှၤသ့ၣ်တဖၣ်လၢအဖျိးစိလၢတၢ်သူၣ်ဝံၣ်သးဆၢဘၣ်, ပတမ့ၢ်စ့ၢ်ကီးပှၤသးဝံၣ်တၢ်စဲးနီသ့ၣ်တဖၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ဖဲလၢပပာ်ဖှိၣ်ထီၣ်ပသးအဆၢကတီၢ် ပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ်လၢအသုးကျဲၤကတဲာ်ကတီၤန့ၢ်ပှၤတၢ်, ပသရၣ်ဒိၣ်မ့ၢ်ဂ့ၤ, ပသရၣ်မုၣ်ဝါဝါမ့ၢ်ဂ့ၤ, ပဖံဖံမ့ၢ်ဂ့ၤ, ဃုာ်ဒီးပသရၣ်မုၣ်သ့ၣ်တဖၣ်လၢအကွဲးဃိထံတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်အိၣ်ဒီးတၢ်တိာ်တၢ်မုၢ်လၢ်, ဒီးလၢအတၢ်သုးကျဲၤကတဲာ်ကတီၤဒီးအတၢ်ထုးစုနဲၣ်ကျဲပှၤအဃိန့ၣ်ဒီး ပဝဲလၢအမ့ၢ်ပိာ်မုၣ်ပိာ်မၢၤမိၢ်သ့ၣ်တဖၣ်စ့ၢ်ကီး လၢတၢ်သးတဖျၢၣ်ဃီ လၢတၢ်မၤသကိးတၢ်အပူၤ ဒ်ပအိၣ်ကတဲာ်ကတီၤတ့ၢ်လံပသးအသိး, တုၤမ့ၢ်တၢ်ဆၢကတီၢ်ဘၣ်န့ၣ် ပကဟ့ၣ်ထီၣ်ဘၣ်တၢ်အဂ့ၤကတၢၢ်, ခီဖျိလၢသးမုၣ်စီဆှံကပၢပၢၤပှၤ, ထါအဖျၢၣ်လၢပကဘၣ်ဟ့ၣ်ထီၣ်ဒီးသူၣ်ဝံၣ်သးဆၢစံးဘျုးစံးထီၣ်ပတြၢၤ မၤလၤကပီၤကစၢ်ယွၤကိးယူၢ်ဒဲးစ့ၢ်ကီး, တုၤမ့ၢ်တၢ်ဆၢကတီၢ်ဘၣ်န့ၣ် ပကသးဝံၣ်စံးထီၣ်ပတြၢၤဘၣ် ကစၢ်ယွၤဂ့ၤဂ့ၤဘၣ်ဘၣ်အဂီၢ်န့ၣ် ပလိၣ်ဘၣ်ယွၤအတၢ်မၤစၢၤစ့ၢ်ကီးန့ၣ်လီၤ. အဒိၣ်အါ ပသရၣ်လၢအဒ့န့ၢ်ပှၤတၢ်မ့ၢ်ဂ့ၤ, ပခိၣ်ပနၢ်လၢအတီခိၣ်ရိၣ်မဲပှၤ လၢအဆှၢပှၤကိးဂၤဒဲးမ့ၢ်ဂ့ၤ, ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဃုာ်ဒီးပဝဲမိၢ်ပိာ်မုၣ်ပိာ်မၢၤကိးဂၤဒဲးစ့ၢ်ကီး ကမ့ၢ်တၢ်ဆိၣ်ဂ့ၤတမံၤဃီ, ပကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါလၢနီၢ်ခိလၢသူၣ်လၢသး, ဒီးတုၤမ့ၢ်တၢ်ဆၢကတီၢ်ဘၣ်န့ၣ် ပကမၤလၤကပီၤဘၣ်ကစၢ်ယွၤ လီၤဘီလီၤမုၢ်ကန့ၢ်ကသ့အဂီၢ်န့ၣ် ပၢ်ဧၢ, သူဒံးပှၤဆိၣ်ဂ့ၤပှၤ, ပနၣ်ရံၣ်ပဆၢကတီၢ် ပတၢ်မ့ၢ်တၢ်ခဲလၢာ်ခဲဆ့ ပဒိးပၢဒိးအးလီၤပသးဆူနၤ, ခီဖျိထဲလၢနဖိခွါယ့ၣ်ၡူးခရံာ်အမံၤ ပဃ့ကညးနၤဒီးပစံးဘျုးက့ၤနၤလၢတၢ်ခဲလၢာ်အဖီခိၣ်န့ၣ်လီၤ. တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ပမိၢ်ပိာ်မုၣ်ပိာ်မၢၤကိးဂၤဒဲး လၢတၢ်မၤသကိးလၢဂီၤထၢၣ်သၢတၢ်ဘူၣ်တၢ်ဘါ ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ.